အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒိၣ်ပှဲၤ ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ လၢအမ့ၢ်ဝဲဒၣ် လါ January 27သီ 2023အနံၣ် ဒ်ယပာ်လီၤဃာ်ဝဲဒၣ်တၢ်ဂ့ၢ်ခိၣ်တီတၢ်ဂီၤမဲာ်ညါအသိးန့ၣ်လီၤ. ပကဟဲတဲလိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲထံဂုၤကီၢ်ဂၤတၢ်မၤစၢၤသ့ၣ်တဖၣ် အဂ့ၢ်ဒီးတၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်လၢယတဲအီၤဂ့ၤတဘိန့ၣ် ယကွၢ်ဝဲဒၣ်တၢ်ကစီၣ်သနံၤခါန့ၣ် တဘျုးခါ ယပာ်လီၤဝဲဒၣ်ဖဲ YouTube description အဖီလာ်န့ၣ်ဒီး မ့ၢ်အဲၣ်ဒိးလဲၤဆဲးကွၢ် လဲၤဆဲးကွၢ်ဝဲဒၣ်သ့န့ၣ်လီၤ. ဒီး comment သ့ၣ်မနုၤသ့ၣ်မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ယကလုၢ်ဘ့ၣ်ကဲးကဲးဖိယတဲဒၣ် အဝဲအံၤနီၤ ပကထံၣ်ဘၣ်တၢ်ဂီၤပူၤဖဲပာ်ဖျါန့ၢ်ပှၤအသိးနီၤ. တနံၤညါအံၤန့ၣ်နီၤ အဝဲဒၣ်တၢ်ကစီၣ်ပာ်ဖျါန့ၢ်ပှၤတၢ်ဒုးတၢ်ယၤအဂ့ၢ်ပိာ်ထွဲတစဲးဖိနီၤ. ပသ့ၣ်ညါတၢ်လီၤ ဖဲစးထီၣ်ဝဲဒၣ်ဖဲကီၢ် Germany မ့ၢ်ဂ့ၤ ကီၢ်အမဲရကၤမ့ၢ်ဂ့ၤ ကီၢ်တဘျုးဘ့ၣ် ကြေညာလီၤဝဲဒၣ်လံ ဒီး confirm ဝဲဒၣ်လီၤတံၢ်လီၤဆဲးလၢကဆှၢန့ၢ်ဝဲဒၣ် Ukraine အကါထဲး ကီၢ်တဘ့ၣ်ဒီးတဘ့ၣ်အကါထဲးဒၣ်ဝဲလၢအလီၤဆီလိာ်သးတဘျုးကလုာ်အဖီခိၣ်န့ၣ် လၢတၢ်ဆၢန့ၣ်အဃိန့ၣ်နီၤ အဝဲဒၣ်လီၤတံၢ်လံလၢ Russia န့ၣ် အသးပှၢ်ထီၣ်ဒၣ် အသးဒိၣ်ထီၣ်ဒၣ် ဒီးအဝဲ react နီၤ က့ၤမၤဆၢက့ၤဝဲဒၣ်တၢ်သ့ၣ်တဖၣ်န့ၣ်ဒ်လဲၣ်န့ၣ်နီၤ. အဝဲတဘျီဃီန့ၣ် အဝဲခးလၢမဟါတနံၤ မုၢ်သၢနံၤန့ၣ် အဝဲခးကျိဖးဒိၣ် မုၢ်လွံၢ်နံၤခးကျိဖးဒိၣ်နီၤ ခးဝဲဒၣ်အကတၢၢ်တနံၤဖဲမဟါန့ၣ် ခးဝဲဒၣ်ကျိဖးဒိၣ်အဖျၢၣ်တကယၤညါနီၤ ခးဝဲဒၣ်ဆူဝ့ၢ်ခိၣ်ဒီးဝ့ၢ်လၢအဂၤတဘျုးဖျၢၣ် ဟ့ၣ်လီၤတၢ်ကလုၢ်မၢဝဲဒၣ်အပှၤခးဝဲဒၣ် ဒ်သိးလၢအဲၣ်ဒိးမၤပျးဝဲဒၣ် ထံကီၢ်လၢအဆှၢန့ၢ်ဝဲဒၣ် Ukraine အတၢ်စုတၢ်ကဝဲၤဒ်အကါထဲးဒီးတၢ်ဂုၤတၢ်ဂၤသ့ၣ်တဖၣ်န့ၣ်အဃိန့ၣ် အသးတမံဝဲဒၣ်ဘၣ်ဒီးခးတပျုာ်ကဒီးဒၣ်ဝဲလၢထံဖိကီၢ်ဖိအကျါန့ၣ် ဝဲဒၣ်ကျိဖးဒိၣ်အဖျၢၣ်တကယၤ ဒီးတဲဝဲဒၣ်ဒ်အံၤနီၤ ခီဖျိသးလၢ Ukraine န့ၣ် အိၣ်စ့ၢ်ကီးဒၣ် air defense နီၤ အဝဲဒၣ်ဒီသဒၢဝဲဒၣ်ကျိဖးဒိၣ်အဃိန့ၣ်နီၤ ခးပိၢ်ဖးန့ၢ်ဝဲဒၣ်အဖျၢၣ်73ဖျၢၣ်တဲဝဲဒၣ် 73ဖျၢၣ်ဒီးအိၣ်တ့ၢ်တကျးတကလီၤ တဲဝဲလၢကီၢ်ပူၤဒီးဘၣ်ဟးဂူာ်ဟးဂီၤဝဲဒၣ်ပှၤဟံၣ်ပှၤဃီပှၤဒူပှၤသဝီဒီးတဲဝဲဒၣ်ပှၤသံန့ၣ်11ဂၤဒီးဘၣ်ဒိန့ၣ်11ဂၤန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ် ဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် တဝီညါအံၤတဲဝဲဒၣ်ဟးဂီၤနးမး လၢမ့ၢ်ဘၣ်ဘှီဂ့ၤန့ၣ် က take ဝဲဒၣ် time နီၤ ကယံၤဝဲဒၣ်တၢ်ဆၢကတီၢ်ဖးဒိၣ်န့ၣ်လီၤ. ဒီး Ukraine န့ၣ် အဝဲဒၣ်တၢ်ဒုးတဝံၤဒံးဘၣ် တၢ်ဒုးမ့ၢ်ဝံၤန့ၣ် ဒွးဝဲဒၣ်လၢအထံအကီၢ်န့ၣ် မ့ၢ်ဘှီထီၣ်က့ၤဝဲဒၣ်န့ၣ် ကလၢာ်ဝဲဒၣ် US dollar အကကွဲၢ်6700န့ၣ်လီၤ. US dollar အကကွဲၢ်လၢ6700ညါန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါန့ၢ်ပှၤ လၢတၢ်ဒုးလၢအဝဲဒၣ် ပကတဲလဲၣ် Russia န့ၣ် က့ၤ react နီၤ က့ၤမၤဆၢကဒါဝဲဒၣ်ထံကီၢ်သ့ၣ်တဖၣ်န့ၣ် ခဲကဲန့ၣ် ပှၤတူၢ်တၢ်န့ၣ်မးနီၤ ပှၤ Ukraine ဖိလီၤနီၤ. အဃိသတးန့ၣ် Russia တဲဝဲဒၣ်ဒ်အံၤနီၤ န့ၣ်ထံကီၢ်လၢအမၤစၢၤဝဲဒၣ် ကါထဲးအကလုာ်ကလုာ်နီၤ သ့ၣ်တဖၣ် လၢအ confirm မ့ၢ်ဂ့ၤ ဒီးကမၤ တၢ်မၤစၢၤလၢကဟဲဒံးဝဲသ့ၣ်တဖၣ်အဖီခိၣ်န့ၣ်နီၤ တဘျီညါအံၤန့ၣ်နီၤ Putin တဲဝဲဒၣ် NATO န့ၣ် တဲဝဲဒၣ် တမ့ၢ်လၢလၢခီပညီအဝဲထီဒါဝဲဒၣ် NATO မ့ၢ်ဂ့ၤ အမဲရကၤမ့ၢ်ဂ့ၤ အမဲရကၤန့ၣ်ကဲ NATO ယလီၤမးနီၤ NATO သ့ၣ်တဖၣ်န့ၣ် တမ့ၢ်လၢလၢအခီပညီအထီဒါဝဲဒၣ် Russia နီၤ ခီပညီအဒုးဝဲဒၣ် Russia န့ၣ် တမ့ၢ်လၢအက့ၢ်က့ၢ်ကူကူလၢၤဘၣ် တဲဝဲဒၣ်နီၤ. အခါန့ၣ် တဲဝဲဒၣ်တၢ်လိၤလိၤလီၤနီၤ အဝဲတွံၢ်နုာ်အသးလၢတၢ်ဒုးပူၤန့ၣ် ခီပညီထီဒါဝဲဒၣ်ဒုးဝဲဒၣ် Russia န့ၣ်လိၤလိၤလီၤနီၤ အဝဲတက့ၢ်တကူလၢၤနီတပူၤဘၣ် ခီပညီဆှၢဃီၤဝဲဒၣ်ကါထဲးသ့ၣ်တဖၣ်န့ၣ် ဒီးဒ်သိးလၢအဝဲဒၣ် Ukraine န့ၣ်အဃိန့ၣ် မ့ၢ်ဝဲဒၣ်တၢ်ဒုးဝဲဒၣ် Russia လိၤလိၤန့ၣ်လီၤ. တက့ၢ်တကူလၢၤနီတပူၤဘၣ် ဘၣ်မနုၤအဃိလဲၣ် Russia မ့ၢ်တဲပျံၤနာ်က့ဘၣ်ဃးလၢ nuclear ထဲလဲၣ်ထဲလဲၣ် မနုၤမတၤထဲလဲၣ်ထဲလဲၣ် ပှၤထံဖိကီၢ်ဖိခးလီၤတၢ်ဟးဂီၤထဲလဲၣ် ဘၣ်ဆၣ်သနာ်က့နီၤ ပှၤလၢအမၤစၢၤတၢ်တဖုန့ၣ်မၤစၢၤလီၤ. နဆိကမိၣ်လၢအဝဲအမဲရကၤပျံၤတၢ်တပျံၤတၢ်ဘၣ်နီၤ NATO ပျံၤတၢ်တပျံၤတၢ်ဘၣ် အဝဲသ့ၣ်မ့ၢ်ပျံၤတၢ်န့ၣ် အဝဲတမၤဝဲဘၣ် အဝဲတပျံၤဝဲဘၣ်ဒီးတလီၤဆီလၢၤဘၣ်အဃိန့ၣ်နီၤ လိၣ်ကါထဲးဟ့ၣ်ကါထဲးလီၤ ဒ်သိးပတဲန့ၣ် ယံာ်ယံာ်န့ၣ် ပှၤလိၣ်ကဘီယူၤကဟ့ၣ်ကဘီယူၤလီၤနီၤ. အဃိသတးန့ၣ် အဝဲအလါလါအိၣ်ထီၣ်လံနီၤ လါအိၣ်ထီၣ်လံ အဝဲမ့ၢ်ပျံၤဘၣ်ဖုး Russia တပှၢ်ကတၢၢ်ဒီး မ့ၢ်တထီဒါဝဲလိၤလိၤဒ်သိး Russia တဲဘၣ်န့ၣ် အတမၤဟူးအသးစ့ၢ်ကီးဘၣ်နီၤ. အဝဲန့ၣ် ပှၤဃ့တဟ့ၣ်လီၤအဃိန့ၣ် အဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ်လၢ တမ့ၢ်လၢအဒွးတလီၤဆီလၢၤဘၣ်နီၤ တပျံၤတၢ်လၢၤဘၣ်အဃိဒီး Russia န့ၣ် တဲဝဲဒၣ်က့န့ၣ် အဃိန့ၣ် ဒုးပလီၢ်ဝဲဒၣ်ပလီၢ်သူၣ်ပလီၢ်သးနီၤ လၢတၢ်ကဲန့ၣ်အဃိန့ၣ် ခီဖျိလၢ NATO န့ၣ် တွံၢ်နုာ်လီၤအသးလၢ တၢ်ဒုးအပူၤခဲကဲန့ၣ် တၢ်ဒုးန့ၣ်တမ့ၢ်ဝဲဒၣ် Russia ဒီး Ukraine တမ့ၢ်လၢၤဘၣ်နီၤ တၢ်ဒုးန့ၣ်ကကဲထီၣ်က့ၤဝဲဒၣ်လၢ Russia ဒီး EU ဒီး NATO သ့ၣ်တဖၣ်န့ၣ်လီၤ. အဃိသတးန့ၣ် ခဲကဲန့ၣ် Russia န့ၣ် target နီၤ ပညိၣ်ဝဲဒၣ် NATO လံနီၤ အခီၣ်ထံးခါန့ၣ် တၢ်ပညိၣ်န့ၣ်မ့ၢ်ဝဲဒၣ်တၢ်ဒုးလၢ Ukraine ခဲကဲန့ၣ် တဲဝဲဒၣ်ထံၣ်ဘၣ်ဝဲဒၣ်လၢထံကီၢ်ဂၤ NATO အမနုၤမတၤ မၤအါထီၣ်ဝဲဒၣ်တၢ်စုတၢ်ဝဲၤဃၢဒီးဆှၢန့ၢ်ဝဲဒၣ် Ukraine အဖီခိၣ်န့ၣ်နီၤ အဝဲပညိၣ်အတၢ်ပညိၣ်လၢအဝဲခဲကဲန့ၣ် အဝဲလဲၢ်ထီၣ်လံနီၤ ပညိၣ်ထီၣ်ဝဲဒၣ်လၢ NATO လံနီၤ တဲလီၤဝဲဒၣ်ထံထံဆးဆးလီၤ Putin န့ၣ်လီၤ ပညိၣ်ဝဲဒၣ်လၢ NATO လံနီၤ အဃိန့ၣ် second step န့ၣ် အဝဲဒၣ် target န့ၣ်မ့ၢ်ဝဲဒၣ် NATO လီၤ မ့ၢ်မၤဒ်အံၤန့ၣ် အဝဲဒၣ်ခီပညီနထီဒါယၤလိၤလိၤ အဃိန့ၣ် ယဲနာ်က့န့ၣ် ယတပျဲနကျဲဘၣ်န့ၣ်လီၤ ဒ်သိးတဲဝဲထီဘိန့ၣ်လီၤ. ဒီးတၢ်ဒုးလၢ Russia ဒီး Ukraine န့ၣ် တမ့ၢ်ဝဲဒၣ်ထဲ Russia ဒီး Ukraine ဘၣ်နီၤ လဲၤခီဃီၤဆူဝဲဒၣ်ဝၣ်ဘးခီန့ၣ် အါထီၣ်အါထီၣ်ဝဲဒၣ်ခီဖျိသးလၢပှၤမၤစၢၤတၢ်သ့ၣ်တဖၣ်န့ၣ်နီၤ အဝဲဒၣ်အိၣ် အိၣ်ဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲး Russia တဲဝဲဒၣ် ခီပညီတၢ်ထီဒါဝဲဒၣ် အတၢ်ဒုးဝဲဒၣ်သးန့ၣ်မ့ၢ်နီၤ ခီပညီအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢခဲကနံၣ်ကွၢ်န့ၣ်နီၤ ဟဲဆှၢန့ၢ်ဝဲဒၣ်ကါထဲန့ၣ်လီၤ. အဝဲန့ၣ်တခါ ဒီးပှၤလၢအမၤစၢၤဝဲဒၣ်ကါထဲသ့ၣ်တဖၣ်န့ၣ် တဆိကမိၣ်လၢကလဲၤခးဝဲဒၣ် Russia ဘၣ်, တလဲၤခးတၢ်လၢ Russia ကီၢ်ပူၤဘၣ်, ဟ့ၣ်လီၤဝဲဒၣ်လၢ Ukraine ကဒီသဒၢသးလၢ ပှၤဟဲခးလၢအကီၢ်ပူၤန့ၣ်လီၤ. အန့ၣ်ခါတပူၤတံၢ်တဲဝဲကဲန့ၣ်မ့ၢ်နီၤ အဘၣ်ကမၣ်လၢတသ့ၣ်ညါဘၣ်ဃးလၢယၤဘၣ်နီၤ တၢ်ကစီၣ်တဲဝဲဒၣ်ကဲန့ၣ်လီၤ. အဝဲပညိၣ်ဝဲဒၣ်န့ၣ်လီၤ. ပညိၣ်ဝဲဒၣ် NATO န့ၣ်လီၤ. ဒီးလၢတၢ်ကဲန့ၣ်အဃိန့ၣ် အဝဲ ပကကွၢ်ဒံးနီၤ Russia န့ၣ် အဝဲ တနၢၤဘၣ်တသ့ဘၣ်ဒီး အတၢ်လါပှဲၤပှဲၤ11 လါဒီး အတၢ်ဟးဂီၤဒီး အတၢ်လီၤဃံၣ်လီၤဃီၤ အစ့လၢာ်တပၢၢ်ပၢၢ်န့ၣ် နဆိကမိၣ်လၢ အဝဲကဟ့ၣ်ဆူၣ်ဧါ တဟ့ၣ်ဆူၣ်ဘၣ် ဒီးနမ့ၢ်ကွၢ်နာ်က့ဒီးလၢ အကဆူၣ်နာ်က့န့ၣ် အမဲာ်သၣ်တဖျါစ့ၢ်ကီးဘၣ်နီၤ လၢ်လၢ်တအိၣ်စ့ၢ်ကီးဘၣ် လၢ Ukraine တခီပၤနာ်က့န့ၣ် တဟ့ၣ်ဆူၣ်ယ့ၢ်ဘၣ် အဃိသတးန့ၣ်ဒီး ပကကနၣ်တုၤလၢ အကတၢၢ်ကတၢၢ်မ့ၢ်ကမၤသးကဲလဲၣ်န့ၣ်လီၤ. အဝဲန့ၣ်တခါ လၢတၢ်ဒုးတၢ်ဂ့ၢ်ပိာ်ထွဲဘၣ်ဃးဒီးကါထဲသ့ၣ်တဖၣ်န့ၣ်ဒီး NATO ဒီးအဝဲဒၣ် Russia တၢ်ခဲခဲအံၤ တၢ်သဘံၣ်သဘုၣ်လၢ Russia target ဃာ်ဝဲဒၣ် NATO လံန့ၣ်လီၤ. အဃိန့ၣ်တညီဒိၣ်ဒိၣ်လၢၤဘၣ်နီၤ ယမ့ၢ်တဲတဲပှၤတဲလၢယကဲပျံၤတၢ် အတမ့ၢ်ဘၣ် အဝဲတၢ်ကစီၣ်တဲဝဲကဲန့ၣ် ပတဲဘၣ်လိာ်သးန့ၣ်လီၤနီၤ သုတလိၣ်ပျံၤတၢ်ဘၣ်နီၤ ပမ့ၢ်သံပတသံတဂၤ ပသံဒီဒူၣ်လီၤ. အဝဲန့ၣ်တခါ ဒီးဒ်န့ၣ် တၢ်ကစီၣ်ခံမံၤတမံၤလၢတနံၤညါအံၤ ပာ်ဝဲဒၣ်ပှၤမၤတၢ်ကစီၣ်လၢတရူးတခီပၤနီၤ တမ့ၢ်ထဲတရူးဘၣ် တၢ်ကစီၣ်သန့တဘျုးခါညါ CNN မ့ၢ်ဂ့ၤဒီး John Kirby နီၤ လၢအဝဲဒၣ်အမဲရကၤတခီပၤန့ၣ် တဲလီၤဝဲဒၣ် မုၢ်ကအဂီၤဖျါထီၣ်တဘၣ်ဘျးလၢအိၣ်ဖဲလဲၣ် ဖါတံၢ်ဂၤအံၤ အိၣ်တၢ်ဂၤအံၤ တဲလီၤစ့ၢ်ကီးဝဲဒၣ်လၢဟံၣ်ဝါန့ၣ်နီၤ ခီပညီက့ၤ တၢ်က့ၤထိၣ်ကွၢ်ဒွးကွၢ်က့ၤဝဲဒၣ် တၢ်အမဲရကၤတ့ထီၣ်ဝဲဒၣ် တၢ်စုကဝဲၤ ယဲမ့ၢ်တၢ်စုကဝဲၤလၢအတ့ဝဲန့ၣ် ခီပညီ တၢ်စုကဝဲၤလၢအတ့န့ၣ် ခီပညီ အတ့ဆါမ့ၢ်ဂ့ၤ အတ့ဆှၢဝဲမ့ၢ်ဂ့ၤ အတ့ဒိးန့ၢ်ဝဲမ့ၢ်ဂ့ၤန့ၣ် အတၢ်ဟးထီၣ်မ့ၢ်နီၤ အတၢ်ဟးထီၣ်လၢ2022 အနံၣ်မဟါတနံၣ်န့ၣ်နီၤ အါထီၣ်ဝဲဒၣ် 48 တုၤလၢ50%န့ၣ်လီၤ. အဃိန့ၣ် အတၢ်ထီၣ်ဒီဝးညါနီၤ အတၢ်အါတလၢလံမံၤဒ်သိးယတဲတ့ၢ်လၢအပူၤကွံာ်အဖီခိၣ်န့ၣ်လီၤနီၤ. ဒီးဖဲဖဲန့ၣ်ဒီး အဝဲတဲဖျါဝဲဒၣ်မ့ၢ်နီၤ လီၤဆီဒၣ်2022 နံၣ်ဒီးခီဖျိသးလၢ Ukraine န့ၣ် အဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Russia တၢ်ဒုးအဃိန့ၣ် ပသ့ၣ်ညါတၢ်လီၤနီၤ အဝဲအမဲရကၤန့ၣ် ဆှၢဃီၤတၢ်စုတၢ်ကဝဲၤဆံးအါလဲၣ် ဆှၢဃီၤမတၤလဲၣ်မတၤလဲၣ် တၢ်11 လါန့ၣ် ဒီဒူၣ်ဒီထၢအဃိသတးန့ၣ် လၢတၢ်ဂ့ၢ်ကဲကဲန့ၣ်အဃိန့ၣ်ဒီး အဝဲဒၣ်အမဲရကၤန့ၣ် 2022 အနံၣ်န့ၣ် အဝဲတၢ်စုတၢ်ကဝဲၤသ့ၣ်တဖၣ်န့ၣ် အဟးထီၣ်န့ၣ် အနီၣ်ဂံၢ်အါထီၣ်ဝဲဒၣ်50%န့ၣ်လီၤ. တဲဝဲဒၣ်ဒ်န့ၣ် ခီပညီဒီး အဝဲ အန့ၣ်ကတဲဝဲဒၣ်ရှဲလီၤမ့ၢ်နီၤ ပထံၣ်ပှဲၤမ့ၢ်ပှဲၤနါကိးဂၤဒဲးလီၤနီၤ တလါဒီးတလါတနွံတနွံတၢ်ကစီၣ်လၢပကွၢ်န့ၣ် အဝဲဆှၢလီၤလဲၤဒူၣ်လီၤနီၤ ပှၤဃ့မတၤမတၤဆှၢလီၤလီၤဆှၢလီၤ အတၢ်အါကတၢၢ်စ့ၢ်ကီးလီၤနီၤ အမဲရကၤန့ၣ်ဒီး အဃိသတးန့ၣ်ဒီး မ့ၢ်ဝဲဒၣ်တၢ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ပဒိၣ်လီၤဆီဒၣ်တၢ်လၢ Joe Biden ပၢတၢ်ထီၣ်တနံၣ်ခံနံၣ်ဒီး အဝဲဘၣ်ကွၢ်ဆၢၣ်မဲာ်တဘျီဃီဒီး Ukraine တၢ်ဒုးကဲအံၤန့ၣ်လီၤ. ဒီးလၢက့လၢအဝဲလဲၤမၤစၢၤဝဲဒၣ် Ukraine မ့ၢ်ဂ့ၤ, ဒီးတၢ်စုတၢ်ကဝဲၤလၢအဟးထီၣ်လဲၤဆူ Ukraine အကီၢ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲဒၣ်ကါထဲမ့ၢ်ဂ့ၤ, ဒီးအကတၢၢ်လၢကါထဲခဲက့တခါအံၤန့ၣ်နီၤ, ဖဲန့ၣ်န့ၣ် အဝဲဒၣ် Donald Trump နာ်က့န့ၣ် အဝဲ tweet လီၤဝဲဒၣ်မ့ၢ်နီၤ, တဲလီၤဝဲဒၣ်လၢခီပညီတၢ်အံၤန့ၣ်နီၤ, ခီပညီ တၢ်မၤဒ်အံၤတခါအံၤလၢနလဲၤဆှၢန့ၢ်ဝဲဒၣ် နကါ M1 Abrams ဆူ Ukraine န့ၣ်နီၤ, မ့ၢ်ဝဲဒၣ် ခီပညီနလဲၤပၣ်ဃုာ်လၢတၢ်ဒုးလိၤလိၤလီၤမ့ၢ်နီၤ, နပၣ်ဃုာ်တၢ်ဒုးလၢလိၤလိၤလီၤဒီးအတကြၢးဘၣ်မ့ၢ်ထံၣ်ဝဲဒၣ်နီၤ, မ့ၢ်တၢ်လၢအလီၤပျံၤမ့ၢ်နီၤ, တၢ်ဆၢတဲာ်တခါအံၤ မ့ၢ်တၢ်ဆၢတဲာ်လၢအလီၤပျံၤဒိၣ်မး ဒီးနကဒုးအိၣ်ထီၣ်ဝဲဒၣ် nuclear တၢ်ဒုးသ့ဝဲဒၣ်န့ၣ်လီၤ. အဝဲန့ၣ် Donald Trump တဲလီၤဝဲဒၣ် tweet လီၤဝဲဒၣ် တဲလီၤဝဲဒၣ်နီၤ, တဲဝဲဒၣ်ကျဲညီညီဖိလီၤနီၤ, တဲဝဲဒၣ်ဒ်အံၤ တဲဝဲဒၣ် ကျဲညီညီဖိလၢနကမၤပတုာ်ဝဲတၢ်ဒုးန့ၣ်ဝဲဒၣ် အိၣ်ဝဲဒၣ်န့ၣ်လီၤ. အဝဲဘၣ်သ့ၣ်သ့ၣ်အ secret ကအိၣ်အသးနီၤ, Trump န့ၣ် ပတကျၢၤက့ဘၣ်, အဝဲ အတၢ်ကူၣ်တၢ်ဆးဒီးအတၢ်လၢ်ကအိၣ်ဒၣ်ဝဲအသိးဒီး ကသ့ၣ်ညါဝဲ ယဆိကမိၣ်အဝဲန့ၣ် အကသ့ၣ်ညါဝဲဒၣ် Putin အသးမ့ၢ်နီၤ, တဲဝဲဒၣ်ကျဲညီညီဖိလၢတၢ်ဒုးတခါအံၤကပတုာ်အဂီၢ်န့ၣ်ဝဲဒၣ်လၢ အဝဲဒၣ် Biden တသ့ၣ်ညါဝဲဘၣ်န့ၣ်လီၤ. အဃိန့ၣ် အဝဲ Biden ဒီးအဖှဲးတၢ်ဟူးတၢ်ဂဲၤခဲတရၢန့ၣ်ဝဲဒၣ် တမ့ၢ်ဝဲဒၣ်တၢ်လၢဆၢတဲာ်လၢအဂ့ၤဘၣ်နီၤ, လဲၤဆှၢဃီၤဝဲဒၣ်နကါထဲဆူ Ukraine န့ၣ် မ့ၢ်ဝဲဒၣ်နကမၤလဲၢ်ထီၣ်တၢ်ဒုးဒီးကတုၤဃီၤဝဲဒၣ်လၢ nuclear တၢ်ဒုးန့ၣ်သ့ဝဲဒၣ်န့ၣ်လီၤ. အဝဲန့ၣ် Trump တဲလီၤဝဲဒၣ်နီၤ, tweet လီၤဝဲဒၣ် post လီၤဝဲဒၣ်လၢ social media ဒ်န့ၣ်န့ၣ်လီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး တကတၢၢ်ဒံးဘၣ်နီၤ, အဃိန့ၣ် အမဲရကၤဒ်ဆိကမိၣ်သးဒ်တကတၢၢ်ဒံးဘၣ်ဒီး ကဘၣ်ဆဲးမၤဝဲဒၣ်န့ၣ်လီၤ. ဒီးဖဲဖဲန့ၣ်နီၤ လၢအဝဲဒၣ်အမဲရကၤအကီၢ်ပူၤ အမဲရကၤ ကီၢ်ပူၤ ပှၤတ့ဆါဝဲဒၣ် တၢ်စုတၢ်ကဝဲၤလၢအမ့ၢ်ဝဲဒၣ် Lockheed Martin နီၤ, Lockheed Martin Company တဖျၢၣ်န့ၣ် အဝဲတဲလီၤဝဲဒၣ်စ့ၢ်ကီးလၢ ကတ့အါထီၣ်ဝဲဒၣ်ကဘီယူၤကိးဝဲဒၣ်လၢ ကဘီယူၤ F-160 မ့ၢ်နီၤ, F-160 မ့ၢ် F-16 လၢပယတဲအဂ့ၢ်မဟါခါန့ၣ်နီၤ, တဲဝဲဒၣ်လၢအဝဲသ့ၣ်န့ၣ် ကြေညာလီၤဝဲဒၣ်လၢကတ့အါထီၣ်ဝဲဒၣ်ကဘီယူၤ F-16 န့ၣ်လီၤ. ဘၣ်မနုၤအဃိလၢဘၣ်တဲဝဲဒၣ်ဒ်လဲၣ်နီၤ, တဲဝဲဒၣ်ဒ်အံၤန့ၣ် စးထီၣ်ဝဲဒၣ်ဖဲလၢမဟါကအု တၢ်ကြေညာလီၤဝဲဒၣ်လၢတၢ်စးထီၣ်ဆှၢဝဲဒၣ် ကါထဲးသ့ၣ်တဖၣ်န့ၣ်ဆူ Ukraine သ့လံဘျီဒ်န့ၣ်နီၤ လီၤဂာ်ဒ်သိးလၢကဘီယူၤနာ်က့န့ၣ်နီၤ အဝဲဒၣ် Ukraine မ့ၢ်ပှ့ၤဝဲမ့ၢ်ဂ့ၤ ကီၢ်လၢအဂၤမ့ၢ်လိာ်ပှ့ၤဝဲဒၣ်ကဘီယူၤ F-16 အံၤ ခဲအံၤဒီးလဲၤဟ့ၣ်လီၤဝဲဒၣ် Ukraine မ့ၢ်ဂ့ၤ အမဲရကၤမ့ၢ်အဲၣ်ဒိးလဲၤဟ့ၣ်လီၤဝဲဒၣ် Ukraine မ့ၢ်ဂ့ၤန့ၣ် ခီပညီ သ့လီၤဂာ်လၢအသ့စ့ၢ်ကီးန့ၣ်လီၤ. အဃိန့ၣ် ခဲကဲန့ၣ် အဝဲသ့ၣ်ကတီၤထီၣ်သးလၢကတ့အါထီၣ်ဝဲဒၣ်ကဘီယူၤ ခးတၢ် F-16 တခါန့ၣ် န့ၣ်လီၤ. တဲဝဲဒၣ်ဒ်သိးယတဲန့ၣ်လီၤနီၤ. အဃိသတးန့ၣ် ကတ့ဝဲဒၣ်ဒီးက ready ဝဲဒၣ်လၢကီၢ်လၢအမ့ၢ်လိၣ်ဘၣ်ဝဲဒၣ်ကဘီယူၤအံၤဟဲပှ့ၤ မ့ၢ်အဲၣ်ဒိးလဲၤမၤစၢၤဝဲဒၣ် မ့ၢ်အဲၣ်ဒိးလဲၤဟ့ၣ်လီၤဝဲဒၣ် Ukraine လဲၤဟ့ၣ် မ့ၢ်အဲၣ်ဒိးလဲၤဟ့ၣ် Ukraine မ့ၢ်န့ၣ် ကွၢ်လၢမ့ၢ်အဲၣ်ဒိးက့ၤသူကစၢ်တက့ၤသူနီၤ. ဘၣ်မနုၤအဃိလဲၣ် တၢ်ကစီၣ်တခါအံၤအတဲဝဲဒၣ်အဖျါလီၤဝဲဒၣ်လၢအဝဲသ့ၣ်န့ၣ် အထံၣ်ကၠိဘၣ်စၢၤဝဲလံနီၤ အကွၢ်ကၠိတၢ်ဖျါယံာ်န့ၢ်ပှၤအဃိန့ၣ် အဝဲအိၣ်ကတီၤသးလီၤဘၣ်န့ၣ်မ့ၢ်နီၤ. ဒီးယကွၢ်ဒ်သိးအဝဲတၢ်ကစီၣ်တဲဝဲအဖီခိၣ်န့ၣ် အဖျါသးဒ်သိးလၢကါထဲးမးန့ၣ် လဲၤဆှၢမံန့ၣ်န့ၣ် ဒီးကါထဲးဒီးကဘီယူၤအဝဲ အတၢ်စုကဝဲၤဃၢဒ်သိးလီၤမ့ၢ်နီၤ. အဃိန့ၣ် တကွၢ်ဒိၣ်ဒိၣ်ဘၣ် မ့ၢ်ကွၢ်န့ၣ်ကွၢ်တစဲးတမှဲၤလီၤ. ဘၣ်ဆၣ်သနာ်က့န့ၣ်နီၤ မ့ၢ်လၢ Germany ဒုး အကီၢ်ခိၣ် Olaf Scholz ဒုးတဲဝဲထီဘိလီၤနီၤ မ့ၢ်ဘၣ်ဃးလၢတၢ်ဆှၢဃီၤသုးဒီးတၢ်ဆှၢကဘီယူၤဒုး sorry လီၤနီၤ အဝဲဒုးပမၤတသ့ဘၣ် ပမၤတဘၣ်ဘၣ်နီၤ. ဒ်သိးယတဲန့ၣ် သ့ၣ်နီၣ်ထီၣ်တဘျီအခါန့ၣ် ပှၤဃ့ကါထဲးနာ်က့န့ၣ် တဲဝဲလၢပမၤတသ့ဘၣ် ပမၤတဘူၣ်ဘၣ် နမ့ၢ်မၤန့ၣ်ကဲနတွံၢ်နသးလၢတၢ်ဒုးပူၤလိၤလိၤလီၤဒီး မၤလဲၤမၤက့ၤတၢ်ဆီၣ်သနံးဆီၣ်သနံးဒီး ဘၣ်ဆှၢဃီၤဒီးဝဲဒၣ်န့ၣ်လီၤ. ဒီးဘၣ်သ့ၣ်သ့ၣ်လၢကဘၣ်ဆှၢဝဲအါတဆူမဲာ်ညါန့ၣ် ခဲကဲန့ၣ် confirm ဝဲဒၣ်14 ခိၣ်လီၤမ့ၢ်နီၤ. အဝဲဒၣ်ကီၢ်တဘ့ၣ်တဘ့ၣ်န့ၣ် တဲဝဲဒၣ်14 ခိၣ် 14 ခိၣ် ဘၣ်ဆၣ်လၢဆူမဲာ်ညါန့ၣ် 14 ခိၣ်မ့ၢ်လဲၤန့ၣ် အဝဲကလဲၤအါထီၣ်န့ၣ် 14 ခိၣ်န့ၣ် လီၤတံၢ်လံနီၤ. အဝဲဒၣ်နကလဲၤဒုးတၢ်န့ၣ် ဖဲဖဲန့ၣ် တၢ် Russia တဲဝဲလံဒီး နကါထဲးလဲၤဃီၤန့ၣ် အဝဲဒၣ်ကဘၣ်ဒီးသးသုးန့ၣ် ကပိၢ်ထီၣ်လီၤအဃိန့ၣ်န့ၣ် လဲၤ14 ခိၣ်န့ၣ် အကဟးဂီၤပှဲၤခိၣ် ကအိၣ်တ့ၢ်ပှဲၤခိၣ်လဲၣ် အဃိန့ၣ် မ့ၢ်လီၤစှၤဒီးပှၤကဘၣ်ဆှၢအါထီၣ်န့ၢ်ကဒီးလီၤနီၤ. ဒီး Ukraine န့ၣ် လိၣ်ဘၣ်ဝဲဒၣ် ကါထဲးန့ၣ် 300 တုၤလၢ 400 ညါ လၢအဝဲကဆီတလဲဝဲဒၣ်တၢ်ဒုးမဲာ်သၣ်တဘျီညါအဂီၢ်န့ၣ် အဃိန့ၣ် ထံကီၢ်သ့ၣ်တဖၣ်ဒီး အိၣ်ကတီၤထီၣ်သးတဘျုးဘ့ၣ်ညါလၢကဆှၢန့ၢ်ဝဲဒၣ် Ukraine ကါထဲးန့ၣ် ဒီး တနီၤအိၣ်ဝဲဒၣ် process နီၤ တနီၤဒီးအိၣ်ဝဲဒၣ် confirm ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဝဲန့ၣ်တၢ်မၤအသးလၢယကနၣ်န့ၣ် အဝဲ တအံၣ်လီၤဘၣ် တၢ်ဒုးတခါအံၤ အဝဲကနၤထီၣ်ဒီးကလဲၤထီၣ်န့ၣ်လီၤ. ဒ်သိးပတဲန့ၣ် အဝဲကနၤထီၣ်ကလဲၤထီၣ်န့ၣ် ပကသ့ၣ်ညါဘၣ်တထံၣ်လၢ spring time နီၤ အဝဲဒၣ် တၢ်မ့ၢ်ယီၤထီၣ်မ့ၢ်နီၤ တၢ်ဂိၢ်ခါမ့ၢ်ပူၤဃဲကအုမ့ၢ်နီၤ တၢ်ယီၤထီၣ် တၢ်ဃ့ထီၣ်ကအုန့ၣ် အဝဲ အဲၣ်ဒိးကဆူၣ်ထီၣ်သပှၢ်ကတၢၢ်န့ၣ်လီၤ. ဒီးလီၤတံၢ်လံဒီးလၢ Putin န့ၣ် အဝဲသးပှၢ်တၢ်သးထီၣ်လီၤစဲးဖိန့ၣ် ကမၤပျးဝဲဒၣ်သပှၢ်ကတၢၢ်န့ၣ်လီၤ. ဆူတသ့ဘၣ်. တၢ်ပညိၣ်န့ၣ်တမ့ၢ်လၢအဆူဘၣ် လဲၤဒုးတၢ်န့ၣ်နီၤ. အဝဲလဲၤဒုးတၢ်တၢ်ပညိၣ်မ့ၢ်အိၣ်လၢဆူန့ၣ် အတလဲၤဒုးတၢ်ဘၣ်နီၤ. အဝဲန့ၣ်တခါ ဒီးဖဲဖဲန့ၣ်နီၤ အဝဲ ဖဲဖဲအံၤနီၤ လၢအဂၤတခါန့ၣ် အဝဲအံၤ တနံၤညါအံၤန့ၣ် အမဲရကၤ ကြေညာ လီၤဝဲဒၣ်လံ ဒ်သိးလၢယတဲအပူၤကွံာ်မဟါကအုန့ၣ် အက sanction ဝဲဒၣ် သုးလၢပကိးဝဲဒၣ်သုးစံးဘှါယဲအဒိးငါသးလၢ Russia အိၣ်တဖုယါနီၤ. အဝဲအခိၣ်န့ၣ်တၢ်ဂၤအံၤမး ဖျါထီၣ်မး ခိၣ်လံၤလံၤဂၤအံၤ Wagner အသုးဖှဲးအံၤမးနီၤ တၢ်ခိၣ်လံၤလံၤတဂၤကဲအခိၣ်ဒိၣ်ကတၢၢ်လီၤဒီး အဝဲန့ၣ်ရ့လိာ်သးဘူးကတၢၢ်ဒီး Putin လီၤ. Putin အကဲကီၢ်ခိၣ် အဝဲအံၤဒုးကဲဝဲဒၣ် တၢ်ကရၢကရိအခိၣ်တဖုလၢအဝဲမၤအီၣ်စံးဘှါယဲလၢ ကရၢကရိဝဲဒၣ်သုးတဖုလၢပကိး Wagner ဟးဒိးငါလိာ်သးလၢ Syria လၢအဝဲဒၣ် လၢတၢ်လီၢ်အိၣ်တခါအံၤကိးဝဲဒၣ် Syria တတီၤ ဒီးလၢ Mali ဒီးအဝဲဒၣ် Africa ခၢၣ်သး အဝဲသ့ၣ်လဲၤဒုးတၢ် ဒီးခဲကဲန့ၣ် သုး Wagner တဖုန့ၣ် အိၣ်ဝဲဒၣ် လဲၤခးတၢ်လဲၤဒုးတၢ်ဖဲ Ukraine ကီၢ်ပူၤန့ၣ် အဂၤတစှၤန့ၢ်ဝဲဒၣ်ယဲၢ်ကလးဘၣ်နီၤ အဝဲန့ၣ်တၢ်ကစီၣ်ပာ်ဖျါဝဲဒၣ် ဒီးသုးလၢအဝဲသုး Wagner အကျါယဲၢ်ကလးအကျါတနီၤန့ၣ် တၢ်လဲၤထုးထီၣ်ဝဲဒၣ်ပှၤ Russia ထီၣ်ဖိ ဘၣ်ဒီးလဲၤဒုးကဲဝဲဒၣ်သုးလၢ Wagner တဖုအံၤန့ၣ်လီၤ. ဘၣ်မနုၤအဃိလၢအမဲရကၤန့ၣ် ဘၣ် sanction ဝဲဒၣ်သုး Wagner တဖုအံၤလဲၣ်နီၤ တဲဝဲဒၣ်ဒ်အံၤနီၤ ဒ်သိးပတဲန့ၣ် လဲၤဒုးတၢ်လၢ Syria မ့ၢ်ဂ့ၤ လဲၤဒုးတၢ်လၢ အဝဲဒၣ် Mali မ့ၢ်ဂ့ၤ လဲၤဒုးတၢ်လၢ Africa ခၢၣ်သးတခီပၤန့ၣ် တဲဝဲဒၣ် တမ့ၢ်လဲၤဒုးတၢ်ယိယိဘၣ်နီၤ လဲၤဒုးတၢ်ဖဲန့ၣ် မၤတရီတပါပှၤဖိသၣ်ဖဲန့ၣ် ဟးဖီၣ်ပှၤဖိသၣ်ဖဲန့ၣ် အဝဲမၤတၢ်အၢတၢ်သီအမျိုးမျိုးကလုာ်လုာ်ဘၣ်ဃးလၢ crime မ့ၢ်နီၤ တမ့ၢ်လၢခးတၢ်ယိယိလၢၤဘၣ် အဃိသတးန့ၣ် မ့ၢ်တၢ်လၢအထီဒါဝဲဒၣ်နီၤ မၤကမၣ်ဝဲဒၣ်တၢ်သိၣ်တၢ်သီ ဒီး human right အမနုၤမတၤသ့ၣ်တဖၣ်နီၤ တၢ်စုဆူၣ်ခီၣ်တကးအဃိသတးန့ၣ်နီၤ ကြၢး sanction ဝဲဒၣ်အခိၣ်တဂၤအံၤဒီးအဝဲဒၣ်သုးတဖုန့ၣ်လီၤ. ဒ်သိးပတဲနီၤ တၢ်မ့ၢ် sanction နီၤဘျီန့ၣ် ထွဲထီၣ်ဆူကီၢ်ခိၣ်နမံၤနသၣ် နထွဲထီၣ်ဆူကီၢ်အချၢန့ၣ် နမံၤနသၣ်ဖဲအိၣ်န့ၣ် နကလဲၤလၢဂ့ၤဧါ နကလဲၤဖဲလဲၣ်န့ၣ် ပှၤကွၢ်လီၤနၤ ပှၤသ့ၣ်ညါနၤတဘျီဃီလီၤနီၤ. အဝဲနတၢ်လဲၤတၢ်က့ၤသ့ၣ်တညီလၢၤဘၣ် နာ်က့ဆိကမိၣ်သးလၢပှၤဒိၣ်တမ့ၢ်လၢလဲၤက့ၤနီတပူၤဘၣ်နီၤ အဝဲဒိးငါလိာ်သးဒီးဟးဒုးတၢ်ဒီးကွၢ်လၢပှၤငါလီၤဒီးလဲၤလီၤနီၤ. အဝဲန့ၣ်တၢ်ကစီၣ်တခါပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. လၢသုးတဖုန့ၣ် တၢ် sanction blackmail လီၤတံၢ်လီၤဆဲးလံန့ၣ်လီၤ. အန့ၣ်တခါနီၤ ဘျီအဂၤတခါန့ၣ် ဖုခီၣ်စ့ၢ်ကီးတနံၤညါအံၤ ကြေညာလီၤဝဲဒၣ်လံနီၤ တဲလီၤဝဲဒၣ် ဘၣ်မနုၤဃိလဲၣ် အဝဲဒၣ် G7 group of seven အကျါန့ၣ် အဝဲဖုခီၣ်ပာ်စ့ၢ်ကီးမ့ၢ်နီၤ. ဖုခီၣ်န့ၣ် အဝဲကဲဝဲဒၣ်ဟူးဂဲၤဝဲဒၣ်တဲာ်တဲာ်လီၤ ဘၣ်ဃးလၢအဝဲန့ၣ်အိၣ်ဝဲဒၣ်လၢကီၢ်မုၢ်နုာ်အိၣ်ဝဲဒၣ် democracy တခီပၤ အဝဲဒၣ်ရှဲရှဲလီၤ ထီဒါ ထီဒါတမ့ၢ်ဘၣ် sorry, sanction နီၤ အဝဲဆီၣ်သနံးခီပညီ အဝဲ sanction ဝဲဒၣ် Russia တနံၤညါအံၤ ပာ်ဖျါထီၣ်ဝဲဒၣ် company န့ၣ် အိၣ်ဝဲဒၣ် 48 တီၤနီၤ, company 48 တီၤလၢအလဲၤအိၣ်သူၣ်လီၤအသးလၢအကီၢ်ပူၤမ့ၢ်ဂ့ၤ, ဒီးလၢအဝဲဒၣ်ပှၤသထံသကွဲးန့ၣ် 32 ဂၤလၢအလဲၤမၤအီၣ် business လၢဖုခီၣ်ကီၢ်ပူၤမ့ၢ်ဂ့ၤနီၤ, အဝဲ သ့ကွံာ်ဝဲဒၣ် အတၢ်စုလီၢ်ခီၣ်ခိၣ်သ့ကွံာ်ဝဲဒၣ်အခီမုၣ် company နီၤလီၤလၢက့တစှၤဘၣ်. ဒီးအါန့ၢ်အန့ၣ်န့ၣ် ပတုာ်ဝဲဒၣ် ဆှၢန့ၢ်ဝဲဒၣ် Russia အတၢ်ဖိတၢ်လံၤတဘျုးခါနီၤ, တဲဝဲဒၣ် ဟ့ၣ်ဝဲအဒိတနီၤလၢမ့ၢ်ဝဲဒၣ်လၢ ပှၤဒိကွၢ်ဝဲဒၣ် X-ray အတၢ်ဖိတၢ်လံၤမ့ၢ်ဂ့ၤ, vaccine မ့ၢ်ဂ့ၤ, ဘၣ်ဒီး chip တခါဃီထးက့ ပှၤမၤ computer ခိၣ်နူာ် phone ခိၣ်နူာ် ပှၤတ့တၢ်စုတၢ်ဝဲၤခိၣ်နူာ်ကျါန့ၣ်မ့ၢ် မ့ၢ်ဂ့ၤဒီး robot မ့ၢ်ဂ့ၤ, ဒီးတၢ်လၢအဂၤဂၤအိၣ်ဝဲဒၣ်တဘျုးမံၤလၢအဝဲဒၣ်ဖုခီၣ်န့ၣ် ကၠီၤညါလီၤဝဲဒၣ်လၢ sanction ဝဲဒၣ်လီၤတံၢ်လီၤဆဲးန့ၣ်လီၤ. အပူၤကွံာ်န့ၣ် အမၤသကိးတၢ်နီၤ, အဝဲစံးဝဲယံၤကီၢ်သ့ၣ်တဖၣ်န့ၣ် မၤသကိးတၢ်, နာ်က့ဒီးခီဖျိသးလၢအဝဲ Russia ဒီးဟူးထီၣ်ဒီးမၤထီၣ်သးဒ်အဖီခိၣ်န့ၣ် အဝဲ နီၢ်ကီၢ်န့ၣ် ဖုခီၣ်န့ၣ် အဲၣ်ဒိး sanction ဖးယံာ်လံ, နာ်က့အကွၢ်ဝဲလၢတၢ်အိၣ်သးဒံးမ့ၢ်နီၤ, အဝဲဒၣ်ကြၢးတကြၢးမ့ၢ်မၤဒီးကဆူၣ်တလၢဘၣ်ဖုးဧါ, ဘၣ်ဆၣ်နာ်က့ဒီး စးထီၣ်ကဒီးဖဲဝဲဒၣ်လၢ တၢ်သ့ၣ်ညါဝဲဒၣ်လၢအမဲရကၤ ဒီး Germany ကီၢ် EU သ့ၣ်တဖၣ်န့ၣ် စးထီၣ်ဆှၢန့ၢ်ဝဲဒၣ် ကဆှၢန့ၢ်ဝဲဒၣ် Ukraine ကါထဲးလံဘျီန့ၣ်, အဃိန့ၣ် ဒ်သိးတဲန့ၣ် မ့ၢ်တုၤလၢနဆှၢန့ၢ်ပှၤကါထဲးပတီၢ်လၢဒီးတၢ်စုထီၣ်ဝဲလၢဃၢလီၤအဃိန့ၣ် အဝဲဆူၣ်ထီၣ်လံအဃိသတးန့ၣ် အဝဲနာ်က့န့ၣ် sanction ဝဲဒၣ် တၢ်ဆၢတဲာ်တခါအံၤ sanction ဝဲဒၣ် ဘူးဒီးလီၤတံၢ်လီၤဆဲးန့ၣ်လီၤ. အဃိန့ၣ် လီၤတံၢ်လံလၢတမ့ၢ်တၢ်လၢအကမၤမုာ်ဝဲဒၣ် Putin အသးဘၣ်နီၤ. Putin နာ်က့ဒီး အဝဲလိၣ်ဘၣ်ဝဲဒၣ်တၢ်က့တၢ်ခီဘၣ်မနုၤလဲၣ် ဖုခီၣ်န့ၣ် အတၢ်ဖိတၢ်လံၤဂ့ၤနီၤ အဝဲဖျဲး, အဃိန့ၣ်န့ၣ် ဒ်သိး robot X-ray တၢ်ဆါဟံၣ်အပီးအလီၢ်အမ့ၢ် vaccine အမတၤကျါန့ၣ် အဝဲလဲၤဟံးစ့ၢ်ကီးဝဲဒၣ်လၢဖုခီၣ်အိၣ်, အဃိန့ၣ် တဘျီညါဒီး ဖုခီၣ်တဆှၢန့ၢ်အီၤလၢၤဘၣ် တဆါန့ၢ်အီၤလၢၤဘၣ်, ဒီးအါန့ၢ်န့ၣ် ဖုခီၣ်သ့ဝဲဒၣ် company လၢအကီၢ်ပူၤသ့ၣ်တဖၣ်န့ၣ် အဝဲဒိၣ်ထီသ့ၣ်တဖၣ်န့ၣ် တဘျုးဖျၢၣ်ဒီးသထ့န့ၣ်32 ဂၤ, အဃိသတးန့ၣ်ဒီး မ့ၢ်တၢ်ဆူးဖးဒိၣ်တခါစ့ၢ်ကီးလၢ အဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. လၢအဝဲဒၣ် ပကတဲလဲၣ် အဝဲ Russia တၢ်ဘၣ်ကွၢ်ဆၢၣ်မဲာ်လၢဖုခီၣ်တခီဘၣ်န့ၣ်လီၤနီၤ. ဖုခီၣ်န့ၣ် အခီၣ်ဆံးဆံးဖိလီၤနီၤ, အကစၢ်နာ်က့ခီၣ်ဖုၣ်လီၤနာ်က့ အဒူမးနီၤ, အဝဲဃူမး အဝဲဃူဝဲဒၣ်ဒီးကီၢ်မုၢ်နုာ် အမဲရကၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲမ့ၢ်ဝဲဒၣ် G7 နီၤ, မ့ၢ်ဝဲဒၣ် Group of Seven member အဃိန့ၣ် ကဘၣ်မၤတၢ်ဒ်သိးပှၤကညီအမၤဝဲဒၣ်လီၤနီၤ, မၤလီၤဆီအသး တသ့စ့ၢ်ကီးဘၣ်နီၤ, အနီၢ်မ့ၢ်ဆံးနာ်က့အသးဒူလီၤ. အဝဲန့ၣ်တခါနီၤ ဘၣ်ဒ်န့ၣ် ယတဲဒၣ်အိၣ်တ့ၢ်တခါနီၤ, မ့ၢ်ယတဲဝံၤလၢ အဝဲ IMF နီၤ, အဝဲ ဘၣ်အိၣ်တခါမး ကိးဝဲဒၣ်မံၤလၢ IMF ယတတဲဒံးဝဲ ဆိကမိၣ်ယကတဲဖဲ နထံၣ်ဝဲဒၣ်ဖဲနီၤ အဝဲ IMF န့ၣ်နီၤ ကဲဝဲဒၣ်အထီန့ၣ် International Monetary Fund နီၤ, အကဲဝဲဒၣ်ဘၣ်လၢဟီၣ်ခိၣ်ဒီဖျၢၣ်ဘၣ်ဖးဒိၣ်တဖျၢၣ်ဒီး အဝဲသ့ၣ်အိၣ်ဖှိၣ်ဒီးတဲသကိးဝဲဒၣ် လၢ2023 အနံၣ်န့ၣ် အဝဲသ့ၣ်ကမၤစၢၤဝဲဒၣ် Ukraine အစ့န့ၣ် အကကွဲၢ်16000 US dollar န့ၣ်လီၤ. တမ့ၢ်လၢ16000 ဘၣ်နီၤ, အကကွဲၢ်16000 US dollar လၢ Ukraine အတၢ်လိၣ်ဘၣ်သ့ၣ်တဖၣ် လၢတၢ်မနုၤတၢ်မတၤမ့ၢ်နီၤ, ထံဖိကီၢ်ဖိတၢ်ဘၣ်ကွၢ်ဆၢၣ်မဲာ်တၢ်ဟးဂူာ်ဟးဂီၤဘီတဖၣ်နီၤ, ဘၣ်ဆၣ်သနာ်က့စ့ခါန့ၣ် အဝဲကဒီၣ်ဝဲဒၣ်ခံလိာ်နီၤ, တမ့ၢ်ဟ့ၣ်ဝဲတဘျီဃီဘၣ်, နံၣ်ထီၣ် 2023 ထီၣ်န့ၣ် ကဟ့ၣ်လီၤဝဲဒၣ်ဆိတနီၤ, ဘၣ်ဒီးလၢလီၢ်ခံတခါန့ၣ် ကဟ့ၣ်ဝဲဒၣ်လၢလီၢ်ခံန့ၣ်လီၤ. အဝဲန့ၣ်လၢအဝဲသ့ၣ်တဲသကိးဝဲဒၣ် သ့ၣ်ညါဝဲဒၣ်လၢ Ukraine န့ၣ် အတၢ်လိၣ်ဘၣ်သပှၢ်ကတၢၢ်လီၤ. ခဲအံၤန့ၣ် Ukraine န့ၣ် အစံးဝဲယတဘၣ်ဂီၢ်ဘၣ်, အကထၢတၢ်ခိတၢ်သွဲလၢထံဖိကီၢ်ဖိနာ်က့ဒီး အတၢ်တဘၣ်လီၢ်ဘၣ်စးလၢၤဘၣ် ထဲပှၤကံကံပှၤသံသံန့ၣ်နီၤ, ပတတဲလၢအဂ့ၢ်လၢၤဘၣ် တၢ်တကျဲၤပနၢ်ပၢၢ်လီၤ. အဃိသတးန့ၣ် ပကဘၣ်မၤပှဲၤန့ၢ်အတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ဒီး Ukraine အတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ကဘၣ်တ့ထီၣ်က့ၤဝဲဒၣ်န့ၣ် ကလၢာ်ဝဲဒၣ်စ့န့ၣ် US dollar အကကွဲၢ်6000ဆူ7000န့ၣ် မတၤကဘၣ်မၤစၢၤလီၤ, အိၣ်ပှၤကဘၣ်မၤစၢၤလီၤနီၤ, အကစၢ်စ့အိၣ်ဘၣ်. အဃိန့ၣ် ဃ့တၢ်လီၤနီၤ, Zelenskyy န့ၣ် ဘၣ်ကွၢ်ဆၢၣ်မဲာ်တၢ်ဖးနးညါနီၤ, မ့ၢ်ကဲကီၢ်ခိၣ်က့တဂၤန့ၣ် ဒီး တဲတဲဒၣ်ကစီၣ်ဒီးအဝဲ လီၤဂာ် တဘျီတခီၣ်ယက့ၤကနၣ်ယတၢ်ကစီၣ်လီၤဂာ်ဒ်သိးလၢမ့ၢ်ယအိၣ်ဃူလၢ Ukraine ပၤန့ၣ် အါတလၢဟီဒီး ကဲလၢသ့ၣ်ညါဘၣ် နာ်က့ တၢ်ကစီၣ်လၢယကွၢ်ကျါန့ၣ် လီၤဂာ်အတဲဝဲ အတဲတၢ်အိၣ်ဃူအါလၢ Ukraine ဟီသ့ၣ်ညါဘၣ် အတဲဝဲကဲန့ၣ် ယနာ်က့တၢ်လဲၤကဲန့ၣ်တခီပၤလီၤ. ဒီးယကွၢ်ကွၢ် comment ပှၤကညီတနီၤနီၤနီၤ အဝဲ အဲၣ်ကဒီး ပှၤအဲၣ်ကဒီး Russia ဒီး ပှၤအဲၣ်ကဒီး Putin န့ၣ် အိၣ်တဒူၣ်ဒံးနီၤ အဝဲသ့ၣ်န့ၣ် ပတဲလဲၣ် အပတြၢၤတၢ်ဟးဝဲလၢ Putin အီၤန့ၣ် ထံၣ်ဝဲဒၣ်လၢ Putin အတၢ်မၤတခါအံၤန့ၣ် အတၢ်လဲၤဒုးဝဲဒၣ်ပှၤထံဖိကီၢ်နီၤ မ့ၢ်တၢ်လၢအဂ့ၤလီၤဝဲဒၣ် ကြၢးဟ့ၣ်အီၤဆူး ကြၢးဟ့ၣ်အီၤ Nobel Peace Prize မ့ၢ်မတၤလဲၣ်သ့ၣ်ညါလၢၤဘၣ် Nobel Peace Prize က့ၤကဲန့ၣ်ခါမၤပ့ၢ်ဧါ လဲၤဟ့ၣ်ပှၤဂၤကိးညါ လဲၤဟ့ၣ်လၢ Putin Nobel Peace Prize ဒီးကမၤဝဲန့ၣ်နီၤ အဃိန့ၣ် ပတၢ်ဆိကမိၣ်တဂၤတဂၤဒ်သိးဘၣ်ဒီး ဒီပုၢ်ဝဲၢ်ယတဲတၢ်ကစီၣ်ဒီး ပှၤကညီလၢအဝဲမ့ၢ်အိၣ်ဃူဖိလဲၤပာ်ဖဲလဲၣ်ပာ်ဒီးပာ်ဒ့ၣ်ပာ်မၢ်ဂီၢ်ယၤတဂ့ၤ တဂ့ၤ ယတၢ်ကစီၣ်လၢယကနၣ်သ့ၣ်အတဲဝဲဘၣ်ယၤလဲၤလၢကပၤအါတလၢယတဲန့ၣ် လဲၤအါလၢနကပၤလီၤနီၤ အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး ပှၤလၢဆိကမိၣ်တၢ်ဘၣ်န့ၣ် ဆိကမိၣ်တၢ်ဘၣ်လီၤမ့ၢ်နီၤ ခဲခဲန့ၣ် ပှၤလၢအတူၢ်တၢ်န့ၣ်တဂၤလီၤ အဝဲဒၣ် Ukraine လီၤ Ukraine န့ၣ် နီၢ်ကီၢ်န့ၣ် အထံအကီၢ်တမ့ၢ်လၢအကဲဒိၣ်ထဲန့ၣ်ညါဘၣ်ဒီး ပှၤလဲၤဒုးဒီးကဲန့ၣ် အဝဲ ဖှီၣ်လီၤဖှီၣ်လီၤတတံၤလီၤနီၤ ကိးညါလၢအသိၣ်အမှံၤထံကီၢ်သ့ၣ်တဖၣ်န့ၣ် တၢ်အဲၣ်အီၤဒီးတၢ်မၤစၢၤအီၤ, အဃိန့ၣ် ခဲခဲန့ၣ် အဝဲဃ့ထီၣ်ကဒီးကဘီယူၤလံနီၤ, ဒီးအမဲရကၤန့ၣ်က့ တ့အါ ကတ့အါထီၣ်ကဘီယူၤလီၤ. အဃိန့ၣ်မ့ၢ် အကန့ၢ်ဘၣ်ဝဲအလါလၤအိၣ်က ဘၣ်မနုၤဃိလဲၣ် Ukraine အကဘီယူၤအိၣ်မး, ပှၤညီနီၤ တဲဝဲဒၣ်မ့ၢ် Ukraine အကဘီယူၤတအိၣ်ဘၣ်ဃး, Ukraine အကါထဲတအိၣ်ဘၣ်ဃး ဒီးဒ်သိးယတဲန့ၣ် အတၢ်အိၣ်န့ၣ် အတၢ်အိၣ်လၢ Soviet အစိၤကျါန့ၣ် လိၤပှၤခံချုးဘၣ်, ဒ်သိးပတဲန့ၣ်နီၤ တၢ်ဖးယံၤဖးယီၤလံ, ဒီးခဲခဲန့ၣ် ပှၤမၤလၢသီလၢသီ ပှၤတ့ဝဲဒၣ်လၢသီ, ပှၤယူၤတထံၣ်ကဒၢပံၤ အဝဲဟူးထီၣ်လီၢ်ခံ လူၤတၢ်ခံတချုးဘၣ်မး, အဃိန့ၣ် လီၢ်ကီဝဲဒၣ်လၢအသီက့, အဃိန့ၣ် ပကခိးကွၢ်နီၤ ဃ့ဃ့ဒီးကဘီယူၤမ့ၢ်ဝဲလီၤ ကဃ့ဒီး nuclear သ့ၣ်ညါလၢၤဘၣ်, မ့ၢ်ဃ့ nuclear ဂၤဒီး ယဆိကမိၣ်သးဒီး တုၤလၢပှၤမ့ၢ်လဲၤခးနၤလၢ nuclear န့ၣ် နဘၣ်ဃ့ nuclear လၢယဆိကမိၣ်နီၤ, အဃိန့ၣ် တကတၢၢ်တကတၢၢ်ညီညီဘၣ် နကွၢ်ဒ်သိးအဝဲ North Korea ဒီး South Korea န့ၣ် နကွၢ် ခ့ကၠီအိၣ်တဂၤန့ၣ် အဝဲပျးလီၤအကွဲးဒီယုၢ်လၢအဝဲ ခးလီၤကျိဖးဒိၣ်ဝံၤက့ၤက့ၤလီၤ မၤပျံၤတၢ်ဒီး nuclear ခါန့ၣ် ယံာ်လၢ South Korea န့ၣ်က့ အဝဲဃ့အမဲရကၤ nuclear က့ အမဲရကၤလဲၤဆီလီၤန့ၢ်ကီး nuclear က့ အမဲရကၤတမၤဘၣ်နီၤ ခဲကဲအမဲရကၤဒီး အိၣ်လၢတၢ်တဲသကိးဒီး ဖြဲးထံးလီၤလၢ table ခိၣ်ဒံးလီၤနီၤ, နာ်က့ဒီး အလီၤဂာ်ဘၣ်ယၤဒီး ကဘူးထီၣ်ဖးဒိၣ် ယတဲခ့ကၠီအိၣ်မး ယနီၢ်သးခဲအံၤ တဲတၢ်ကစီၣ်အိၣ်တီတခါ sorry လီၤ ဖဲလၢအမဲရကၤ sanction ဝဲဒၣ် အဝဲသုးဒိးငါစံးဘှီယံၤ Wagner တဖုန့ၣ်နီၤ တဲဝဲဒၣ်ဒ်အံၤမ့ၢ်နီၤ ဒီးသုးဒီးအဝဲတဲလဲၤတဲစ့ၢ်ကီးဝဲဒၣ်ဒီး ခ့ကၠီအိၣ်ဝဲဒၣ် ခ့ကၠီအိၣ်န့ၣ်နီၤ North Korea န့ၣ် အတၢ်ဆါန့ၢ်ဝဲဒၣ်သုးတဖုအတၢ်စုတၢ်ကဝဲၤ တဲဝဲဒၣ် အဝဲသ့ၣ်တဲဒၣ်ဝဲန့ၣ် အိၣ်ဒီးအတၢ်အုၣ်ကီၤသးလီၤတံၢ်လီၤဆဲးအဃိန့ၣ် အတဲလီၤဝဲနီၤ အဝဲခီဖျိသးလၢအ sanction ဝဲဒၣ် သုးတဖုန့ၣ် တၢ်ဂ့ၢ်တၢတမံၤန့ၣ်နီၤ အဝဲလၢ အဟးခးသံဒၣ်လၢပှၤထံပှၤကီၢ်ဘျီ မၤတရီတပါဖိသၣ် မၤတရီတပါပိာ်မုၣ် ဒီးအဂၤတမံၤဒံးဝဲဒၣ် ခ့ကၠီအိၣ်ဘျီဒီး အဝဲပှၤတဖုန့ၣ် အဟံးဝဲဒၣ်တၢ်စုတၢ်ကဝဲၤလၢ North Korea ဆှၢန့ၢ်အီၤ အဃိသတးန့ၣ်ဒီး တမ့ၢ်တၢ်လၢအကြၢးဘၣ်ဘၣ်ဒီး အမဲရကၤန့ၣ် အသးတမံစ့ၢ်ကီးဝဲဒၣ်လၢ North Korea န့ၣ် အတဲ အလဲၤတဲတဆဲးချဲး အလဲၤတဲဆဲးချဲးဘၣ် အလဲၤတဲဝဲလိၤလိၤလီၤမ့ၢ်နီၤ လၢနဆါန့ၢ်ဝဲဒၣ်သုး Wagner တဖုတၢ်စုတၢ်ကဝဲၤ အဃိန့ၣ်ဒီး တဒုးသးမံဝဲဒၣ်အမဲရကၤဘၣ်န့ၣ်လီၤ. နဆိကမိၣ်ခ့ကၠီအိၣ်တဲလီၤ နနၤဟီမ့ၢ် နဆှၢဃီၤန့ၢ်မ့ၢ် Ukraine အကျိဖးဒိၣ်အမဲာ်အကျိချံ ခဲကဲနဆှၢပၠးလၢကါထဲး မ့ၢ်ဧါ အဃိန့ၣ်ဆှၢဂ့ၤပှၤဆှၢတဂ့ၤန့ၣ် အဝဲကမၤဝဲကန့ၣ်လီၤ ခ့ကၠီအိၣ်န့ၣ် ဒ်သိးလၢညါတဘျီ အတဲဝံၤလံမ့ၢ် ပှၤတဲတဲအီၤလၢအဆှၢန့ၢ်ဝဲဒၣ် Ukraine အတၢ်စုတၢ် sorry Russia အတၢ်စုတၢ်ကဝဲၤန့ၣ် အဝဲတတူၢ်လိာ်ဘၣ် အဝဲတဆှၢဝဲဒၣ် Russia အသုးလိၤလိၤဘၣ် အဆှၢန့ၢ်ဝဲဒၣ်သုး Wagner တဖုအဂီၢ်ဟီနီၤ အဝဲန့ၣ်န့ၣ် တၢ်ကစီၣ်တဲဘၣ်ပှၤတစဲးတမှဲၤလၢပဘၣ်သ့ၣ်ညါထွဲန့ၣ်လီၤ. ယကွၢ်ဝဲဒၣ် comment စ့ဖိ Yes ယဖးတဘၣ်လၢကီးလီၤဝါ Yes PT good I like Putin thank you sister ဒီးမ့ၢ်လၢကျဲလၢလီၤမ့ၢ် အဃိန့ၣ် နလၢန့ၣ် နတၢ်ခွဲးတၢ်ယာ်လီၤနီၤ တမ့ၢ်ကီးလၢယတဲအီၤက့ဘၣ် တမ့ၢ်လၢယတဲအီၤက့ဘၣ်နာ်က့ဒီး တၢ်ကစီၣ်တဲဘၣ်ပှၤဒီး ပရှဲနီၤသးက့ထီဘိလီၤနီၤ ဘၣ်ဟဲထဲးကီးယၤဒီး ကွၢ်လၢနက like မတၤတဂၤ နက like ဖဲလဲၣ်ဂၤလဲၣ်န့ၣ် အကဲနတၢ်ခွဲးတၢ်ယာ်လီၤ ကွၢ်လၢကလၢ်လီၤ ပကဲပှၤကညီန့ၣ် ပ like တၢ်တခါဃီတသ့ဘၣ် ပဘၣ်တၢ် like လၢအလီၤဆီလိာ်အသးန့ၣ်လီၤ. အဃိန့ၣ် ဆိကမိၣ်သးလၢတဟါညါအံၤ တၢ်ကစီၣ်က့တဘူးဒု အိၣ်ဝဲဒၣ်ပှဲၤန့ၣ်လီၤ. မ့ၢ်အိၣ်လီၤတဲာ်အီၤဒီး ယကဟဲမၤပှဲၤလၢခဲမုၢ်ဆ့ၣ်န့ၣ်လီၤ. ဒ်လဲၣ်ဒ်လဲၣ်ဒီး ယစံးဘျုးစံးဖှိၣ်ဝဲဒၣ် မိၢ်ပၢ်သရၣ်သမါကိးဂၤဒဲး ဒိကနၣ်တၢ်ကစီၣ်လၢတဟါညါအံၤန့ၣ်လီၤ. ဟါလၢဂ့ၤနၤလၢဂ့ၤ.